အဝဲ ဒ်သိးပကဲ တၢ်ကရၢကရိ KNU တၢ်ကရၢကရိတဖၣ်ဟီဒီး ပမ့ၢ်သးမၤတၢ်တမံၤမံၤဒီး ပပာ်ဝဲဒၣ် ကမျၢၢ်နီၣ်ဂံၢ်တၢဒီး ဒ်သိးကမျၢၢ်တၢ်ဘၣ်ဒိဘၣ်ထံးသ့တအိၣ်အဂီၢ် ပလူၤဃုဝဲဒၣ် ဟီၣ်ခိၣ်မၢဖံးခိၣ် တၢ်လီၤတံၢ်လီၤဆဲးလၢညါဝံၤမး အဝဲပစးထီၣ်မၤတၢ်မး အဲၣ်ဒိးတဲတမံၤ ဘၣ်ဃးလၢသုးမီၤစိရိၤ အတၢ်ပၢတၢ်ဆှၢအလီၢ်ဒ်တလိၣ် မၤဘူးအီၤဘၣ် အိၣ်အိၣ်ဒီးအီၤယံာ်ယံာ် မ့ၢ်ဝံၤ တၢ်မ့ၢ်ကဲထီၣ်သးန့ၣ် အဒိ ဒ်သိးတၢ်ဘၣ်ဒိဘၣ်ထံးသ့တအိၣ်ဘၣ်မ့ၢ်အိၣ် အိၣ်ယံာ်ယံာ်ဒီးသုးမီၤစိရိၤတၢ်ပၢတၢ်ဆှၢမး အခီပညီ တၢ်သူၣ်ထီၣ်တကျါန့ၣ် အဖီခိၣ်န့ၣ် သုးခိၣ်စီၤကီၢ်စ့ၢ်ကီး ပဲာ်ထံနီၤဖးဝဲဒၣ်လၢ သုံးသပ်ကွၢ်အဆီတလဲဝဲအဖီခိၣ်န့ၣ် ခီဖျိလၢ နီၣ်ဝဲတန့ၢ် ဆီၣ်ဝဲတန့ၢ်လၢၤဘၣ် မၢတၢ်ထီၣ်ဒုးတၢ်မၤညါ ထီၣ်ဒုးတန့ၢ်ဘၣ် အဖီခိၣ်န့ၣ် ဆီတလဲဒၣ်လီၤမး မ့ၢ်ဝံၤ အတၢ်ဖိတၢ်လံၤနာ်က့ ပမၤန့ၢ်ခဲခဲအံၤအဖီခိၣ်န့ၣ် အဝဲသ့ၣ်ဆီတလဲဝဲဒၣ် နာ်က့ ဒ်လဲၣ်ဒ်လဲၣ် ဆီတလဲနာ်က့ဒၣ် အပှၤသုးဖိတၢ်အိၣ်ဝဲအလီၢ်လီၢ် ဖဲတိဒီးပှၤကျါန့ၣ်လီၤဒီး အဃိသတးန့ၣ် သ့ၣ်ညါဝဲလီၤမး ဆီတလဲနာ်က့ဝဲန့ၣ် နီၣ်ဝဲမ့ၢ်န့ၢ်ဒီးကန့ၢ်တဘျီလီၤဒီး လၢခံဒုး နီၣ်ဝဲဒၣ်န့ၢ်ဘၣ်လဲၣ် ဆီတလဲလၢအခိၣ်နၢ်လီၤဒီး တမ့ၢ်လၢပှၤသုးဖိ ဆီတလဲဒီးပှၤသုးဖိကျါန့ၣ် တိလိာ်သးဒီးပှၤထီဘိလီၤဒီး မ့မ့ၢ်ဟဲလၢတၢ်မဲာ်ညါ သ့ၣ်ညါဝဲလီၤဒီး မ့ၢ်ဟဲထီၣ်အဝဲသ့ၣ်ဘၣ်ဒိဘၣ်ထံးကျိချံပှၤသးတမံၤအိၣ်တ့ၢ်လၢၤ ဒ်အဝဲသုးခိၣ်စီၤကီၢ် အဝဲခိၣ်ဘျၣ်သုးကျိၤခိၣ်ခံပာ်ဖျါထီၣ်ဝဲအသိးလီၤ. အဃိသတးန့ၣ် သုးမုၢ်ဒိၣ်တဖုလၢအအိၣ်ဒီး တၢ်ကရၢကရိ, သုးမုၢ်ဒိၣ်တဖုလၢအအိၣ်ဒီးစည်းမျဉ်းစည်းကမ်း, သုးမုၢ်ဒိၣ်တဖုလၢအအိၣ်ဒီး အတၢ်သ့ၣ်ညါနၢ်ပၢၢ်, သုးမုၢ်ဒိၣ်တဖုလၢအအိၣ်ဒီး ပကတဲလၢအတၢ်သ့ၣ်ညါန့ၣ် အဝဲတချုးလၢအမၤတၢ်န့ၣ် ခီပညီဒုးသ့ၣ်ညါဆိဝဲကမျၢၢ်, ဒီး တကးဒံးဘၣ်န့ၣ် အဝဲဟ့ၣ်ပလီၢ်ဝဲဒၣ်ကမျၢၢ်, ဒီး မ့ၢ်စ့ၢ်ကီးတၢ်တခါလၢအဝဲန့ၣ် အိၣ်ဒီးစည်းမျဉ်းစည်းကမ်း လီၤတံၢ်လီၤဆဲးလၢ တမ့ၢ်တၢ်မၤဘၣ်ဒိကမျၢၢ်ဘၣ်န့ၣ် အဝဲဒုးသ့ၣ်ညါဝဲဒၣ်န့ၣ်လီၤ. တကတီၢ်ဃီပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဲၣ်ဒိးဟးမၤတၢ်န့ၣ် တဒ်သိးအဝဲ KNLA ဒီး KNDO ဒီးပှၤဖီၣ်တၢ်စုကဝဲၤသ့ၣ်တဖၣ်ဘၣ်. ပှၤဖီၣ်တၢ်စုကဝဲၤဒ်ပှၤကညီကျါဒီးကအိၣ်ဒီဒူၣ်ဝဲန့ၣ် KTLA မ့ၢ်ဂ့ၤ, အဝဲန့ၣ် KNLA မ့ၢ်ဂ့ၤ, DKBA မ့ၢ်ဂ့ၤ, ပှၤဒိးန့ၢ်န့ၣ် ကမၤနၢ်ကၠိတၢ်လၢကဘၣ်ဒိအကမျၢၢ်ဒီး ခါဃီန့ၣ်န့ၣ် တမၤဝဲဘၣ်. အစည်းမျဉ်းစည်းကမ်းအိၣ်မး ယအဲၣ်ဒိးတဲ မ့မ့ၢ်ပယီၤသုးန့ၣ် လ့ၤတက့ၤအစည်းမျဉ်းစည်းကမ်းတအိၣ်ဘၣ်, ဒီးတကးဒံးဘၣ်န့ၣ် မၤပျဲၢ်မၤဝီၤတၢ်, မၤဟးဂူာ်ဟးဂီၤတၢ် ကယဲၢ်မ့ၢ်တၢ်လၢအထံၣ်ဝဲ ဒီးကယဲၢ်မ့ၢ်တၢ်လၢ အဘၣ်သးမၤဝဲ တဝီဖိအကျါတဒုးဝဲဘၣ်, ဒီးအဝဲန့ၣ် ထံဖိကီၢ်ဖိအကျါအီၤဒီးတဒုးဝဲဘၣ် ကွၢ်လၢကတိၤလီၤ. သီခါအီၤဒီးမၤသံဝဲ, တၢ်အိၣ်ဖှိၣ်သရၣ်အီၤဒီးမၤသံဝဲကွၢ်လၢကတိၤလီၤ. အဝဲန့ၣ်ပအဲၣ်ဒိးတဲထွဲက့ၤဝဲဒၣ် သုးမုၢ်ဒိၣ် အဝဲသုးခိၣ်စီၤကီၢ်တၢ်တဲတကဲးဖိ, ဒီးဆူညါတခါန့ၣ် ပထံၣ်ဘၣ်စ့ၢ်ကီးလၢသုးက့အဂုၤအဂၤ ဒ်သိးလၢ သုးက့သၢမ့ၢ်ဂ့ၤ, သုးက့တၢမ့ၢ်ဂ့ၤ, တချုးလၢကမၤတခါတခါန့ၣ် အဝဲကွၢ်တၢ်လၢကမျၢၢ်အဂီၢ်ဃၣ်ဃ့ညါ, နာ်က့န့ၣ် ခီဖျိလၢတသ့တဘၣ်အဖီခိၣ်ဒီးဘၣ်မၤဝဲလီၤ. မ့ၢ်မၤတယိၤလၢၤဘၣ် ဒ်သိးပယီၤဒီးကွၢ်လၢအသဝီဖိ ဒ်သိးပကတဲတီအူအဝ့ၢ်တကွၢ် မ့ၢ်သးမၤလီၤလၢအသဝီဖိန့ၣ် နမၤဒီးပှၤကသံဒီးဒီထၢလီၤ. နာ်က့န့ၣ် ခီဖျိလၢစည်းကမ်းစည်းမျဉ်းအဃိသတးန့ၣ် တမၤဝဲဘၣ်. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတခါ, ဒီးဆူညါတခါန့ၣ် ပထံၣ်ဘၣ်လၢ မုၢ်တြီၢ်အတၢ်ကစီၣ်အပူၤပာ်ဖျါထီၣ်ဝဲ, န့ၣ် မုၢ်တြီၢ်တၢ်ကစီၣ်ပာ်ဖျါဒၣ်ဖဲလါ တလါညါမး 2 သီန့ၣ် အဝဲတၢ်ဒုးကဲထီၣ်လၢသုးက့ယဲၢ်ဟီၣ်ကဝီၤဒီးပယီၤန့ၣ်သံဝဲဒၣ် လွံၢ်ဂၤ ဒီးဘၣ်ဒိဝဲဒၣ် ခံဂၤ, ဘၣ်ဒိဝဲဒၣ်တဂၤန့ၣ်လီၤ. ဒီးပယီၤအသုးကဒဲကဒဲန့ၣ် ခီဖျိလၢတၢ်အ့ၣ်လိာ်ဆိးက့အသးန့ၣ် ခးသံလိာ်အသး, မ်ခးသံလိာ်အသးလၢတၢ်ဂ့ၢ်မနုၤလဲၣ်မနုၤလဲၣ်ဟီန့ၣ် ပှၤတသ့ၣ်ညါအီၤလီၤတံၢ်လီၤဆဲးဘၣ်. တၢ်ဂ့ၢ်တၢ်ကျိၤန့ၣ် ပအဲၣ်ဒိးတဲဒ်န့ၣ်, ဒီး ပထံၣ်ဘၣ်လၢခဲမုၢ်တြီၢ်ကီၢ်ရ့ၣ်အပူၤန့ၣ် တၢ်ဒုးအိၣ်ကိးနံၤဒဲးလီၤ ပတဲသ့လီၤ. ပှၤကစီၤခးဒီး sniper တနီၤ, ဒီးလီၤလီၤဆီဆီလၢ တၢ်ဘၣ်ယိၣ်ဘၣ်ဘီတခါန့ၣ် ခဲအံၤန့ၣ် ခီဖျိလၢဆှၢတၢ်အီၣ်တၢ်အီတန့ၢ်လၢၤဘၣ်, ဆှၢဝဲတတုၤတတီၤလၢၤဘၣ် အဃိသတးန့ၣ် အဝဲ မၤဝဲဒၣ်လၢကဘီယူၤဒီးဆှၢတၢ်အီၣ် တကးဒံးဘၣ် ဒူဖိသဝီဖိမ့ၢ်အိၣ်ဘူးန့ၣ် အဝဲမၤပျံၤမၤဖုးဝဲ ဒီးခးလီၤကျိဖးဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ် အပှၤတီၢ်န့ၣ်လီၤ. ဒီးလီၤဆီဒၣ်တၢ်လၢပယီၤဆှၢတၢ်အီၣ်တၢ်လီၢ်တၢ်ကျဲသ့ၣ်တဖၣ် ဒ်ပတဲ ဒ်ပစံးအသိးမ့ၢ်နီၤ, လီၤဆီဒၣ်တၢ်လၢဟဲထီၣ်လၢသုးက့သၢကျဲတဘိ ဒီးကမၣ်မီၢ်ကတၢၢ်တံၢ်ကျဲတဘိ ဒီးသုးက့ဆံအကျဲတဘိ ခဲအံၤန့ၣ် ဆှၢတၢ်အီၣ်တတုၤဒံးဘၣ်အဃိသတးန့ၣ် ဆှၢဝဲ ဒီးကဲထီၣ်ဝဲဒၣ်တၢ်တခါလၢ အဝဲ တၢ်ဘၣ်တံာ်တာ်လၢပှၤဖံးအီၣ်မၤအီၣ်ဝဲအဂီၢ်, ဒီးတၢ်ဘၣ်တံာ်တာ်လၢအဝဲန့ၣ် ဒူဖိသဝီဖိအဂီၢ်, ဒီးတၢ်ဘၣ်တံာ်တာ်စ့ၢ်ကီးလၢပှၤထူလံၤဖိလၢအအိၣ်ဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ကိးနံၤဒဲးဃၣ်ဃၣ်န့ၣ် ပတဲသ့လီၤ. ခဲအံၤန့ၣ် အဘူးကတၢၢ်ဒ်သိးလၢ အဟဲလၢအသုးက့သၢဘၣ်န့ၣ် နာ်က့ခဲအံၤန့ၣ် ပနၢ်ဟူလၢအက့ၤလီၤတနီၤလံ. နာ်က့ခီဖျိလၢတၢ်ဟူးတၢ်ဂဲၤအိၣ်လၢ ခုပဝ့ၢ်ပူၤအဃိသတးန့ၣ် အဝဲမၤဝဲ ဒီးကဲထီၣ်တၢ်ကီတၢ်ခဲအဃိသတးန့ၣ် အဝဲက့ၤလီၤတနီၤ နာ်က့ဆှၢတၢ်အီၣ်ဒုးတုၤတနီၤ နာ်က့တၢ်လီၢ်တၢ်ကျဲလၢဆှၢတတုၤသ့ၣ်တဖၣ်ဒီးအဝဲ မၤက့ၤဝဲဒၣ်လၢကဘီယူၤ ဒီးမၤက့ၤဝဲဒၣ်လၢ မၤက့ၤဝဲဒၣ်လၢကဘီယူၤ ဒီးမၤဝဲဒၣ်လၢ ခးတၢ်လၢကဘီယူၤဒီး ပကတဲအခီၣ်ဒုးတညီဘၣ်မး တၢ်လီၢ်တနီၤနီၤန့ၣ်ဆှၢဝဲဒၣ်လၢ အါတက့ၢ်လၢကဘီယူၤလီၤ. ဒ်သိးပဟ့ၣ်အဒိလၢတၢ်လီၢ်လၢလဲၤဝဲတတုၤ ဆှၢတၢ်အီၣ်တလၢတလီၢ် ဒီးတၢ်အီၣ်တၢ်အီန့ၣ် ဆှၢဝဲဒၣ်လၢတၢ်စူၤခါယါန့ၣ် အဝဲ ပကတဲတၢ်ကီတၢ်ခဲအိၣ်ဒီးန့ၣ်လီၤ. ဖုသးသ့ၣ်တဖၣ်ဒီးဟးဂီၤ တၢ်အီၣ်တၢ်အီသ့ၣ်တဖၣ်ဒီးဟးဂီၤ ဒီးပှၤမၤဂုာ်ကျဲးစၢးမၤဟးဂီၤတၢ်လၢတၢ်သံအိၣ်ဒီး ပ KNLA သ့ၣ်တဖၣ်န့ၣ် ကျဲးစၢးဝဲလၢအဂ့ၤကတၢၢ် ဒီးတကးဒံးဘၣ်န့ၣ် အဝဲ တုၤလၢတၢ်မၤဟးဂီၤတၢ်န့ၣ် တကးဒံးဘၣ်ဖဲတၢ်စူၤထံဒိၣ်နူဒိၣ်အဆၢကတီၢ်န့ၣ် ပထံၣ်ဘၣ်လၢ တၢ်လီၢ်တနီၤနီၤမးနီၤ ပနၢ်ဟူဘၣ် ဒီးပှၤတီအီၤလၢတၢ်ဂီၤပူၤအိၣ်စ့ၢ်ကီးတနီၤ ပယီၤန့ၣ်လီၤထွံဝဲဒၣ် ဒီးဘၣ်ဒိဘၣ်ထံးဝဲဒၣ် သံ အန့ၣ်လီၤထွံသံဝဲဒၣ်အိၣ် တနီၤနီၤလီၤထွံန့ၣ် ပာ်ဃုာ်ဒၣ်ကျိတပာ်ဒုးသ့ၣ်ညါဘၣ်န့ၣ် ပာ်ဃုာ်ဒၣ် equipment uniform ယါန့ၣ်အိၣ် ယဆိကမိၣ်သးလၢအကစၢ်ကလီၤထွံလီၤ. အဝဲန့ၣ်မ့ၢ်ဒၣ် update အီၤဂ့ၤသုတၢ်ဂ့ၢ်တၢ်ကျိၤတစဲးဖိ လၢအဝဲန့ၣ်မုၢ် တြီညိအပူၤ ဒီးတဲထွဲစ့ၢ်ကီးဝဲသုးခိၣ်စီၤကီၢ်အခံ တစဲးဖိလၢအဝဲန့ၣ် တၢ်လၢသုးတဖုလၢတအိၣ်ဒီးအစံလံစံကါန့ၣ် မ့ၢ်ဝဲဒၣ်သုးတဖုလၢအဟးဂီၤလံ ခီဖျိလၢအဝဲန့ၣ် ပယီၤသုးန့ၣ် အဟးဂီၤလံအဃိသတးန့ၣ် အဝဲအစံလံစံကါတအိၣ်အတိ တၢ်ဒုးမၤတၢ်ခဲလၢာ်လီၤ ထွံၣ်အပျုၢ်လီၤမးနီၤ. မ့မ့ၢ်လၢပှၤကညီသုးန့ၣ် အါတက့ၢ်လၢအိၣ်ဒီးစံလံစံကါ ဒီးကွၢ်နၢ်ဒ်တၢ်လၢကမျၢၢ်အဂီၢ် ဒီးဆိကမိၣ်ဝဲဒၣ် လီၤတံၢ်လီၤဆဲး လၢတၢ်ကကဲထီၣ်အသးဒ်လဲၣ်ဒ်လဲၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢပအဲၣ်ဒိး ဒုးသ့ၣ်ညါသုလၢတဟါညါအံၤ န့ၣ်လီၤ. တၢ်ဘျုး.